အဝဲဒၣ်တၢ်ကစီၣ်တခါဟးထီၣ်တနံၤညါအံၤလီၤ. ဘၣ်ဃးလၢအံၣ်စရ့လးဒီး Palestine, အံၣ်စရ့လးဒီး Palestine တၢ်ဂ့ၢ်န့ၣ် ပှၤဖးနးညါဒီး ဘၣ်မနုၤဃိလဲၣ်န့ၣ် ပှၤကလဲၤကၠီၣ်ဝဲဒၣ် ပှၤကလဲၤကၠီၣ်န့ၢ်ပှၤ Palestine ဖိန့ၣ် တၢ်အီၣ်တၢ်အီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤန့ၣ် အံၣ်စရ့လးတပျဲဘၣ်. အံၣ်စရ့လးတပျဲဘၣ်လီၤန့ၣ် မၤမၤတဘၣ်နီတဘျီဘၣ်အဃိန့ၣ် ကျဲဝဲဒၣ်တဘိလၢခဲ USA ဟီဒ်န့ၣ် မၤယါလဲၤတၢၢ်လီၤဝဲဒၣ်တၢ်အီၣ်လၢကလံၤကျါ, လဲၤတၢၢ်လီၤဝဲဒၣ်လၢလံၤထံန့ၣ်မး တၢ်အီၣ်တၢ်အီန့ၣ်, ဒီးလဲၤတၢၢ်လီၤဝဲလၢလံၤထံဒီး ဖဲလၢတၢ်ကစီၣ်ဟးထီၣ်န့ၣ် အဝဲကွဲးဒၣ်လၢ Independent အတၢ်ကစီၣ်, ဒီးပှၤကွဲးဒၣ်န့ၣ် ပှၤတဲပၠးတၢ်မံၤလၢ Siddhartha Sharma မးနီၤ, ဒီးအဝဲလဲၤတၢၢ်လီၤဝဲတၢ်အီၣ်န့ၣ်ဒီး တဲဝဲဒၣ် ပှၤလီၤတဲာ်ဝဲဒၣ်ဒီး လီၤတဲာ်ဝဲလၢ တၢ်အီၣ်န့ၣ် တလီၤတဲာ်လၢခိသိဘၣ် လီၤတဲာ်လၢထံကျါဒီး လီၤတဲာ်လၢထံကျါလီၤဒုဒီး ပှၤတအီၣ်အီဘၣ်ဒီးအီၣ်ဘၣ်ဒုဒီး မၤဘၣ်လီၤတဲာ်ထံကျါသ့ၣ်ဘၣ်လဲၤထၢလီၤဒီး အဝဲလဲၤဘၣ်ထံကျါဒီး တဲဝဲဒၣ်လၢ တပရၤတၢ်ကွဲးဂီၤဒုန့ၣ် ပှၤတၢ်ကွဲးဖီခိၣ်န့ၣ် တဲလီၤတဲာ်လၢထံကျါဒီး ပှၤလဲၤဟံးအီၣ်တၢ်အီၣ်ဘၣ်န့ၣ်ဒီး သံဒီးတဲဝဲဒၣ် ခီမီလီၤအုးသံလၢထံမး, ကွဲးဖဲန့ၣ်ဒီး 12 ဂၤမးဒီး လီၤအုးသံလၢထံမးတဲဝဲဒၣ်, လၢညါထံဒီးနကွၢ်အံၤ တၢ်အီၣ်တၢ်အီလဲၤ လီၤတဲာ်လၢထံကျါလၢပီၣ်လဲၣ်ပူၤမးဒီး အဝဲလီၤတဲာ်သံဒီး လီၤအုးသံဒီး အဃိန့ၣ်ဒီး အဝဲတီကလဲၤတလဲၤဟံးန့ၢ်တၢ်အီၣ်တၢ်အီဒီး ကတွံၢ်ထီၣ်ဝဲဒၣ်လၢ အဝဲမဲာ်မုၢ်ခိၣ်လၢမး အဝဲနကွၢ်အံၤဒီးလဲၤဟံးန့ၢ်တၢ်ဒီး အံၤလဲၤတၢ်တွံၢ်ထီၣ်လၢပီၣ်လဲၣ်နံၤမး တဲမးလၢပီၣ်လဲၣ်နံၤ အတွံၢ်ထီၣ်လၢပီၣ်လဲၣ်နံၤလၢအံၤ န့ၣ်လၢပီၣ်လဲၣ်နံၤလၢအံၤ, အဃိန့ၣ်ဒီးတၢ်အံၤ အဝဲအံၤန့ၣ် အကဲဝဲတၢ်ကီတၢ်ခဲဖးဒိၣ်ညါ, ဒီး ပှၤကလဲၤကၠီၣ်တၢ်အီၣ်တၢ်အီဒီးအံၣ်စရ့လးတပျဲဘၣ်, ဒီးလၢန့ၣ်ဒိၣ်န့ၣ် ဒုး တဲဝဲဒၣ်လီၤဒိလီၤဘှး, ကွဲးဝဲတုၤဒၣ်လၢပှၤသ့ၣ်တဖၣ်န့ၣ် ခဲဘၣ်အီၣ်နီၣ်လံမး, ပှၤအံၣ်စရ့လးပှၤ Palestine ဖိတနီၤနီၤန့ၣ် တၢ်အီၣ်တအိၣ်ဘၣ်တုၤဒၣ်လဲာ်ဘၣ်အီၣ်က့ၤလၢနီၣ်လံမးဝဲဒၣ်, ခီမီနီၣ်ဟဲထီၣ်ဂ့ၤတကဲးန့ၣ် မ့ၢ်ဝဲဒၣ်န့ၣ် အဃုအီၣ်ဝဲဒၣ်လံမး, ဒီးနမ့ၢ်ကွၢ်လၢဟီၣ်ခိၣ်ဂီၤလၢန့ၣ် တၢ်ခဲခဲအံၤန့ၣ် တၢ်လၢဝဲဒၣ် Gaza န့ၣ်မးနီၤ, Gaza န့ၣ် Gaza န့ၣ် ယကပျးန့ၢ်သု Gaza န့ၣ် အိၣ်ဝဲဒၣ်ဖဲဖဲအံၤန့ၣ်, Gaza န့ၣ် အိၣ်ဝဲဒၣ်ဖဲ ယကစွဲပျးန့ၢ်သုကဲး Gaza န့ၣ် Gaza န့ၣ် အဆၢအိၣ်ဖဲအံၤ, Gaza န့ၣ်လဲၤဖဲအံၤ ဖဲတၢ်ဒူၣ်ပှၤဒူၣ်ဖးထီလဲၤလီၤယၤ, ဖးထီလဲၤလဲၤတၢ်ဒူၣ်န့ၣ် ပှၤဒူၣ်ဖးထီပျီအံၤ Gaza, လဲၤတုၤဝဲဖဲအံၤန့ၣ် Gaza ဝဲန့ၣ် ပီၣ်လဲၣ်ပူၤ, မုၢ်ကီၢ်လၢဝဲတၢၢ်လီၤတၢ်အီၣ်န့ၣ် လီၤတလီၤဘၣ်လၢ ပှၤလီၤတဲာ်ဝဲဒၣ်လၢ ပီၣ်လဲၣ်ကၢၢ်နံၤဝဲဒၣ်ပၢ်ဒီးပှၤလဲၤယီၣ်ပှၤသံအိၣ်မး အံၣ်စရ့လးန့ၣ် ဟဲဝၣ်ဂီၤဝၣ်ဂီၤဒုးဝဲဒၣ်န့ၣ် လၢလၢလံ ခဲကဲအိၣ်တ့ၢ်လၢ Rafah န့ၣ် ကိးဝဲဒၣ်ခဲ အိၣ်ဂ့ၤ Rafah တကဝီၤအံၤလီၤ. မ့ၢ်တၢ်ဒိၣ်ဒုးရှဲဝဲဒၣ်လၢာ်လီၤလံမး, တဲဒၣ်လၢ Hamas ဒုးရှဲဝဲဒၣ်လၢာ်လံ, တဲဝဲဒ်ကန့ၣ်မး နဂီၢ်ဒုးဆိကမိၣ်ဒုးတလၢာ်ဘၣ်, ဒီးပှၤထံဖိကီၢ်ဖိဒီးပှၤနဂၤ အဃိမ့ၢ်လဲၣ် တၢ်အီၣ်န့ၣ်ဝဲလဲၤတသ့ဘၣ်ဒံးဧါ လၢပၢ်န့ၣ်ကဲ Jordan, လၢကဲဝဲဒၣ် Egypt, Egypt လၢခီဒုဒီး Egypt တပျဲယဲၢ်ဘၣ်. ဖဲလၢပၢ်အံၣ်စရ့လးလီၤဒီး အံၣ်စရ့လးလၢအရပၢ် အံၣ်စရ့လး အံၣ်စရ့လး ကလဲၤဝဲသ့ကျဲအိၣ်နီတဘိဘၣ်. အဃိန့ၣ်ဒီး ကဲတၢ်ဂ့ၢ်ကီဖးဒိၣ်ဒၣ်န့ၣ် လၢပှၤဘၣ်ကီဘၣ်ခဲပှၤအိၣ်လၢတၢ်ဒိၣ်န့ၣ် အဂီၢ်န့ၣ် နမ့ၢ်ကွၢ်လၢ ဟီၣ်ခိၣ်ဂီၤလၢန့ၣ် လၢပၢ်န့ၣ်ကဲ Egypt, Egypt ဝဲ Egypt အဃိန့ၣ် ပှၤကဘၣ်လဲၤဆှၢတၢ်အီၣ်ဖဲလီၤ Egypt အီၤဒီးတပျဲယဲၢ်ဘၣ်. ဘျီလီၤဒုဒီး နကလဲၤလၢကျဲန့ၣ် တၢ်လီၢ်အံၣ်ပလ့လီၤ မ့ၢ်ကွၢ်ယၤအံၣ်ပလ့ဒၣ်, မ့ၢ်ကွၢ်ယၤအိၣ်အံၣ်ပလ့ပူၤလီၤ. ဒီးတသ့အဃိန့ၣ် ဘၣ်တၢၢ်လီၤဒ်တၢ်အီၣ်ဒီးပှၤတၢၢ် ဒီးအံၣ်ယၤဒ်လၢပှၤတၢၢ်လီၤ ကလံၤကလၢ်လၢပီၣ်လဲၣ်ပူၤညါယဲၢ်မး. အဃိန့ၣ်ဒီး တၢ်ဂ့ၢ်ကီ ဒီး Palestine န့ၣ်အိၣ်ဝဲဖဲတဒူၣ် ဒ်တဲလၢညါဘျီ အိၣ်ဝဲလၢတဒူၣ် အိၣ်ဝဲဒၣ်လၢတဒူၣ်ကိးလၢ West Bank န့ၣ် ပှၤ Palestine လီၤ. ပှၤသ့ၣ်တဖၣ်ဟီဒုန့ၣ် West Bank, West Bank န့ၣ် စးထီၣ်ဝဲဖဲအံၤ West Bank ပှၤ Palestine ဒၣ်န့ၣ်မး, ပှၤ Palestine န့ၣ် အဝဲ ဒီးတၢ်အံၤန့ၣ် မ့မ့ၢ်လၢ West Bank ဟီဒုန့ၣ် အိၣ်ဝဲဒၣ်လၢအံၣ်စရ့လးအတၢ်ပၢတၢ်ပြးဖီလာ်ဒီး ပှၤလၢအံၣ်စရ့လးကမ့ၢ်တဲဒီး okay လီၤမး ပှၤဒူၣ်အံၤ အဝဲအပိၢ်အတဲအါဒၣ်ဘၣ်, အဝဲဒၣ်တၢ်တဒူၣ်အံၤန့ၣ် အဝဲန့ၣ် မ့မ့ၢ်လၢတၢ်တဒူၣ်အံၤခီဒုန့ၣ် တၢ်တဒူၣ်ခီဒုန့ၣ် မၤသးပှၢ် အနၢ်ကုတီတၢ်ဒူၣ်အံၤ အဝဲဒၣ် အံၤတၢ်တဒူၣ်ခီဒုန့ၣ် တၢ်တဒူၣ်ခီဒုန့ၣ် အဝဲတတူၢ်လိာ်အံၣ်စရ့လးတၢ်ပၢတၢ်ပြးဘၣ် ကိးလၢ အဲၣ်ဒိးအိၣ်ဒၣ်ကစၢ်ဒၣ်ဝဲလီၤ. ဒီးပှၤဒူၣ်ဝဲန့ၣ်ဂ့ၤဒီးနာ်က့ယဲၢ် အဃိန့ၣ်ဒီး အံၣ်စရ့လးန့ၣ် မ့ၢ်ကွၢ်လၢ West Bank န့ၣ် အဝဲ Palestine လဲၣ် မ့ၢ်ကွၢ် Palestine န့ၣ် တၢ်လီၢ်ခံက့ၤ အိၣ်ဒၣ်ဖဲတက့ၢ်, အိၣ်ဝဲဒၣ်ခီမီ အိၣ်ဒၣ်ဖဲတက့ၢ် တၢ်ဒူၣ် Palestine လီၤ. မ့ၢ်လီၤဒီးအိၣ်ဒီးဖဲ အိၣ်ဝဲဒၣ်ဒီးဖဲ ဖဲတကွဲးဒီး အဃိန့ၣ်ဒီး ပှၤကလဲၤကၠီၣ်န့ၢ်တၢ်အီၣ်တၢ်အီန့ၣ် ကိးယံၤတၢ်ဖိတၢ်ဃၢၤဘၣ်အံၤ ကဲအံၣ်စရ့လးလဲၣ်လီၤ. ဒီးနမ့ၢ်ကွၢ်က့ၤလၢဟီၣ်ခိၣ်ဂီၤလၢ နမ့ၢ်ကွၢ်က့ၤလၢ ဟီၣ်ခိၣ်ဂီၤလၢခီန့ၣ် အဝဲန့ၣ် အံၣ်စရ့လးန့ၣ် အံၣ်စရ့လးကီၢ်န့ၣ်မၤသး တၢ်ဝဲန့ၣ် အံၣ်စရ့လးကီၢ်န့ၣ်မၤသးကန့ၣ် ဟဲဝဲဒၣ်လၢအံၤ ဟဲဝဲဒၣ်လီၤဝဲဒၣ်ဖဲလၢတုၤဒၣ်လၢအံၤ အဝဲန့ၣ် အကဲဝဲတၢ်ဂ့ၢ်ကီဖးဒိၣ် လၢပှၤကလဲၤမၤစၢၤအသးန့ၣ် လၢပာ်ဒီးအိၣ် Jordan လၢပာ်အိၣ်ဒီး Egypt လၢပာ်အိၣ် Egypt လၢပာ်အိၣ်ဝဲဒၣ် Syria အဃိန့ၣ် ကဲဝဲတၢ်ဂ့ၢ်ကီဖးဒိၣ်တခါညါလၢ Syria ကဲဝဲဒၣ် Syria လၢပာ်ဒီးအိၣ် Lebanon မ့ၢ်နီၤ Lebanon အဃိန့ၣ် ကပျးန့ၢ်သုလၢကစွဲန့ၢ်သုကဲဒီး အံၣ်စရ့လးန့ၣ် တၢ်ဝဲဒၣ်အံၣ်စရ့လး တရၣ် တရၣ် အံၣ်စရ့လး တၢ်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 ဟဲလီၤဖဲ အတၢ်န့ၣ်ဟဲလီၤဝဲယၤတုၤလၢတက့ၢ်လၢကဲ ထံအံၤ အံၣ်စရ့လး အံၣ်စရ့လးဒၣ်န့ၣ် အိၣ်ဝဲဒၣ်ပီၣ်လဲၣ်ပူၤ အိၣ်လၢပီၣ်လဲၣ်ပူၤလၢအံၣ်စရ့လး ခီဖျိလၢ Palestine န့ၣ် အကဲတကဲထံတကီၢ်လၢသဘျ့ဝဲ အဘၣ်ဝဲဒၣ်လၢအံၣ်စရ့လးတၢ်ပၢတၢ်ပြးပှၤလၢ အဝဲန့ၣ် အံၣ်စရ့လးန့ၣ် တၢ်ဝဲ အမၤလၢအဂီၤယၤအံၤ အဝဲန့ၣ် ယကပျးန့ၢ်သုလၢအဝဲ Palestine ဟီန့ၣ် Palestine ဟီန့ၣ် အိၣ်ဖဲအံၤဒီး Palestine ဟီန့ၣ် တၢ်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  Palestine ဝဲ Palestine န့ၣ် အိၣ်ဝဲတၢ်တကွဲး တကွဲး လီၤဒီးတၢ်အိၣ်လၢတၢ်နၢ်ထံလၢတက့ၢ်ဖိ တၢ်ဒုးကဲထီၣ်န့ၣ် ဖဲတၢ်ဂီၤဂီၤ တၢ်နၢ်ထံပီၣ်လဲၣ်နံၤလိၣ်အံၤ ကီလၢ Gaza Strip န့ၣ် ဒုးကဲဒ်လဲၣ် အဃိန့ၣ် ကဲတၢ်ဂ့ၢ်ကီဖးဒိၣ် Palestine န့ၣ် အနီၢ်ကီၢ်န့ၣ် အမ့ၢ်တူၢ်လိာ်ဝဲဒၣ်လၢကမၤ ထံသဘျ့ကီၢ်သဘျ့န့ၣ် အမ့ၢ် negotiate ဝဲဒၣ်န့ၣ် တၢ် negotiate န့ၣ် တၢ်ဂ့ၢ်ကီတခါန့ၣ် ဖဲလီၤ negotiate န့ၣ် တၢ်ဂ့ၢ်ကီလၢတဲသကိးတန့ၢ်ဘၣ်န့ၣ် တၢ်ဂ့ၢ်ကီန့ၣ် တၢ်ဂ့ၢ်ကီန့ၣ်မနုၤလဲၣ်န့ၣ် ပျးသုလဲၣ် Jerusalem တၢ်ဂ့ၢ် ပှၤ Palestine ဟီန့ၣ် အဲၣ်ဒိးဟံးဝဲဒၣ် Jerusalem ဖျၢၣ်တက့ၢ်က့ၤ လၢအံၣ်စရ့လးဟ့ၣ်တကဲဘၣ်. အဃိန့ၣ်ဒီး နမ့ၢ်ကွၢ်ကဒီးဒုဒီး အဃိန့ၣ် ယဆိကမိၣ်န့ၣ် ပှၤ Palestine ဖိန့ၣ် အဝဲမ့ၢ်ဟံးအထံကီၢ်နာ်ဂ့ၤန့ၣ် သ့လီၤမး ခီမီတဲသကိးဝဲဒၣ်အံၣ်စရ့လးဒီး ကအိၣ်ဝဲဖဲတၢ်တကွဲးအံၤ ဘျီဒီးကီၢ်အိၣ်ဖဲတက့ၢ် ခီမီကန့ၢ်ဝဲပီၣ်လဲၣ်တစဲးဖိမး ကီၢ်တစဲးဖိနာ်ဂ့ၤဒီး နဆှၢထီၣ်ဆှၢလီၤကညီမး အိၣ်ကီၢ်လီၤဆီလီၤဒုဒီး နၢ်ပၢၢ်လိာ်သးလၢညီလီၤမး ဒီး အမ့ၢ်ဆိကမိၣ်န့ၣ် အမ့ၢ်ကျဲၤဝဲတကသ့မးတကးကါ နဂီၢ်ဒုဒီးတကျဲၤဝဲယဲၢ်ဘၣ် အံၣ်စရ့လးဒုဒီး အကီၢ်ဒုဟဲအိၣ်လၢဖးလဲၢ်တက့ၢ်မး ဖးလဲၢ်တက့ၢ် အံၣ်စရ့လးဒုအဝဲန့ၢ်ဝဲဒၣ်ပီၣ်လဲၣ်န့ၣ်ဖးလဲၢ်မး ပီၣ်လဲၣ်လဲၤလဲၤလီၤ နဂီၢ်ဒုဒီး အဝဲဒၣ် Palestine မ့ၢ်န့ၢ်ဖဲတက့ၢ်ဒီးတၢ်လီၤအံၣ်ဝဲက့ၤနီၤ အဃိန့ၣ် အဝဲအံၣ်စရ့လး Palestine တၢ်ဂ့ၢ်န့ၣ် ကီကီခဲခဲလီၤ. အဃိန့ၣ် လၢအံၤ ဖျါ surprise ဒီး surprise န့ၣ် အဲၣ်ဒိးထံသဘျ့ကီၢ်သဘျ့လၢ ဘိးဘၣ်ရၤလၢတၢ်ထံသဘျ့ကီၢ်သဘျ့န့ၣ် ပှၤပာ်ပနီၣ်ဖးအါညါယမး အိၣ်ဝဲဒၣ်လၢ ပှၤလၢအတူၢ်လိာ်ဝဲဒၣ် ပှၤလၢအပာ်ပနီၣ်ဝဲဒၣ် surprise န့ၣ် ဝဲဒၣ် Turkey မး Turkey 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 န့ၣ် ပာ်ပနီၣ်ဝဲဒၣ် Turkey Turkey အိၣ်လၢ Turkey န့ၣ် ပာ်ပနီၣ်ဝဲဒၣ် surprise မးနီၤ. အဃိန့ၣ် တၢ်ဂ့ၢ်ကီလၢ တၢ်ဂ့ၢ်ကီတဒူၣ်အံၤန့ၣ် ပတဲလဲၣ် အိၣ်ထီဘိလီၤ ဘၣ်ဃးလၢတၢ်အ့ၣ်လိာ်ဝါလိာ်ဒီး မၤတၢ်ဆၢတဲာ်မ့ၢ်တန့ၢ်ဘၣ်ဒီး မ့ၢ်တဟ့ၣ်ဃာ်နီတဂၤဒီး အကလဲၤတၢ်ကဲလီၤ. ပတဲဝဲဟီၣ်ခိၣ်ဖိန့ၣ် လီၤပာ်နါယၤမး ခီမီ Palestine နာ်က့လီၤပာ်အံၤလီၤ နတဲအံၣ်စရ့လးနာ်က့လီၤပာ်အံၤလီၤ အဃိန့ၣ်ဒီးမၤတဘၣ်ဘၣ်. အမၤခိးန့ၣ်ခါဆူညါဒုး နာ်က့ဒုး မၤပှၤမုၢ်ဆ့ၣ်မုၢ်ဂီၤလၢ တကျၢၤထံကျၢၤခိၣ်ဘၣ်ရၢအီၤဒုး နးဝဲညါ နမ့ၢ်ကွၢ်လၢဟီၣ်ခိၣ်ဂီၤလၢအံၤန့ၣ် ဟီၣ်ခိၣ်ဂီၤလၢန့ၣ် တၢ်သူၣ်တၢ်ဖျးလီၢ်ဒီးအိၣ်က့ နာ်က့အီၤဒုးဒီး အိၣ်ဝ့ၢ်ပူၤဆွံလီၤမးဒၣ်ဝဲ ထံဝ့ၢ်ပူၤဆွံလီၤ သ့ၣ်တခိၣ်တအိၣ်ဘၣ် ကစၢၢ်လိတအိၣ်ဘၣ်ရှ့ဝဲ တၢ်ဒုးတၢ်ယၤတလီၢ်ရၢအံၤ ဝဲဒုးလၢဝ့ၢ်ပူၤဆွံခူၣ်လီၤဟီၣ်ခိၣ်ဖိလာ်လဲၣ်လဲၣ်လီၤ. နအံၣ်စရ့လးတဲဝဲဒုး ထီၣ်ရှ့ဝဲနံၣ်လၢာ်လံမးတၢ်ဒုး ထီၣ်ရှ့ဝဲနံၣ်လၢာ်လံ ဒီးဟဲတုၤဝဲဒၣ်လၢကတၢၢ်လံမး ဟဲရှ့ဝဲဒၣ်အံၤတဲဝဲဒၣ် ဟဲတုၤဝဲဒၣ်လၢ Rafah လံမး ရှ့ဝဲဒၣ် Rafah လံမး ခးပျၢ် ခးပျၢ်အဃိန့ၣ် ဒီး မၤတဘၣ်ဘၣ်. နီၢ်ကီၢ်ပှၤလၢတီခိၣ်ရိၣ်မဲဝဲဒၣ် Gaza တဒူၣ်နာ်က့ဒီး တအိၣ်လၢ Gaza ပူၤက့ဘၣ်, အိၣ်လၢထံဂၤကီၢ်ဂၤ order လီၤတၢ်ယ့ၣ်လီၤ. အဃိန့ၣ် အဝဲလၢ 1950 တၢ်အၢၣ်လီၤမး 1950 တဲဝဲဒၣ် 1950 Armistice Agreement Line ဝဲဒၣ်တၢ် ခီမီဆၢကဘီဖဲလီၤ, မၤလဲၢ်ထီၣ်တန့ၢ်လၢၤဘၣ်. အဝဲန့ၣ် မၤလဲၢ်နာ်က့န့ၣ် အဝဲဒၣ်ဆၢဖဲက့လီၤအံၤ, ဆိကမိၣ်ကကွဲးတၢ်အီၤ, အီၣ်တၢ်လိၣ်တကွဲးဝဲဘၣ်နီၤ, အီၣ်မ့ၢ်လီၤအံၤ, 1949 Amundsen Line န့ၣ်ထံၣ်အံၤ, ပှၤဆှၢလီၤန့ၢ်ကကီၢ်ဆၢဝံၤလဲၣ် နီၢ်ကီၢ်တၢ်န့ၣ်, အိၣ်လၢကစၢ်ကဒဲကဒဲ ကဘၣ်တဲသကိးက့ၤတၢ်ဒီး, ကဘၣ်မၤက့ၤတၢ်အၢၣ်လီၤလီၤမး, တၢ်အိၣ်ဘၣ်ယဲဒ်အံၤန့ၣ် အဃိန့ၣ် အံၣ်စရ့လးတၢ်ဖးစၢ်တၢ်ဂ့ၢ်န့ၣ် အိၣ်လံ, အံၤ 1949 agreement line, မၤလၢကဝံၤလံ တလိၣ်မၤလဲၢ်ထီၣ်မၤအံၣ်လီၤလၢၤဘၣ်မးတၢ်အံၤ, တနီၤနီၤကအဲၣ်ဒိးမၤလဲၢ်ထီၣ်မၤအံၣ်လီၤဝဲဒ်လီၤ ယဒွးတဘၣ်လၢၤဘၣ်. ဟီၣ်ခိၣ်ဖိန့ၣ် တၢ်မိၣ်န့ၢ်သးလီန့ၣ် တၢ်လၢတၢ်မိၣ်န့ၢ်သးလီန့ၣ်ဝဲဒၣ်, နလီၤပာ်လီၤနနၢ်ယၤအံၤလဲၣ်. အခါဒီးတဖျါ, လၢမုၢ်ကီၢ်လီၢ်တဖျါဒီး ကီၢ်ကီၢ်တဖျါယၤ, ဖျါလီၤ 1949 အခီမီကီၢ်ဆၢန့ၣ် မၤလၢဝံၤလၢာ်လံမး အဃိန့ၣ်, အကြၢးလၢတူၢ်လိာ်သးန့ၢ်လံမး, တတူၢ်လိာ်သးတန့ၢ်လံဘၣ်ဘျီဒီး မၤတဘၣ်ဘၣ်. တဂၤလၢတၢ်ဟဲဝံလီၤ, တၢ်ဟဲဝံတဂၤလၢတၢ်ဘူၣ်တကစးလီၤ.